အအံၤန့ၣ် ကစီၤပၤဂၤနီၤ, ကစီၤပၤဂၤန့ၣ် အမါ အအဲၣ်အမါနွံဂၤ, နွံဂၤဒီး ဖိအိၣ်တဂၤဂၤ, ပိာ်ခွါအိၣ်ဂၤဂၤ, ပိာ်ခွါတဲအတဒါဂၤန့ၣ် မ့ၢ်အိၣ်ကးန့ၣ် ပိာ်ခွါန့ၣ် လဲၤတဲန့ၢ်အဒၢးလၢဝ့ၢ်ဃၢၤန့ၣ် တဲဝဲ, မ့ၢ်အိၣ်ဘူးအိၣ်တံၢ်ယၤဂ့ၤ တဲဝဲ. ခီဒုးကွၢ်တၢ်ပိာ်ခွါကး, ပိာ်ခွါဒီးလဲၤတဲန့ၢ်အဒၢးလၢဝ့ၢ်ဃၢၤ, ခီကွၢ်အဖိန့ၣ် ဃု ယီၢ်လဲၤအီၣ်ပှၤဘု, ကျီလဲၤအီၣ်သ့ၣ်မုၣ်ဃိဝါ, မၤဒ်န့ၣ်ကွၢ်တၢ်ဖိဂၤန့ၣ် ယံာ်ထီၣ်ဒိၣ်ထီၣ်, ယံာ်ထီၣ်ဒိၣ်ထီၣ်ဒီး အဝဲလဲၤလိာ်ကွဲဒီးအဝဲၢ်ကျါ, လိာ်ကွဲဒီးအဝဲၢ်ကျါဒီးတၢ်တဲအီၤ မၤကးခီန့ၣ် ဟဲလိာ်ကွဲဖဲဂ့ၤနီၤ, တဲအခီၣ်ထံးန့ၣ် လီၤဂီၢ်လီၤသး, ဟဲလိာ်ကွဲဖဲန့ၣ် အိၣ်ဒီးဒိးတကးတဲ. တၢ်လဲၤလိာ်ကွဲဘၣ် မိၢ်တအီၣ်ဘၣ်မ့ၤ, တၢ်ဘုန့ၢ်လၢမ့ၤန့ၣ်, တလိၣ်တလိၣ်န့ၣ်, က့ၤဟ့ၣ်အီၣ်ဒီးအမိၢ်န့ၣ်, အဂီၤအဂီၤ ဒ်သိးလၢပၢ် တဲအၢ နစုပှဲၤန့ၣ်န့ၣ် လဲၤပိာ်ကၠိက့ၤနဖံလၢဒိးတကးကၠိဖျိးအဂၤန့ၣ်, အပၢ်တၢ်တဲအီၤ, အလဲၤဘူးအလဲၤသ့ဧါန့ၣ်, အလဲၤမၢလၢခွါဖိၣ်ဃဲဂၤ ကိးလၢဖိၣ်ဃဲ, မၢလၢခွါကၠီဖိၣ်ဃဲဂၤဒီး ဖိၣ်ဃဲဂၤန့ၣ် ဒိၣ်တၢ်ဘၣ်ဒးလီၤ. တဲ, အၢ မ့ၢ်ကန့ၣ်တဲ, နဘၣ်လဲၤပိာ်ယခံခံဂၤတဲဝဲ, လဲၤပိာ်ယခံခံဂၤတဲဝဲ, ကွဲးအီၤဝဲ အဝဲၢ်ကျါန့ၣ်နီၤ တၢ်မိၢ်ဒီပုၢ်ဝဲၢ်မုၣ်လီၤ ကွဲးအီၤခံဂၤ လဲၤကွဲးဝဲ, မ့ၢ်ဘျီဝံၤအီၤဒီး ဘုဘ့ၣ်ဟူသးန့ၣ် လဲၤဝဲဝံၤန့ၣ် လဲၤတုၤထံဖးဒိၣ်ကျိဘိနၤ, တုၤထံဖးဒိၣ်ကျိဘိတဲ, အၢ တဲလၢအဝဲၢ်ခံဂၤန့ၣ် နလဲၤသ့လၢၤဘၣ်တဲဝဲ, အိၣ်ခိးယၤဖဲအံၤတဲ ဝဲခီဒီး အိၣ်ခိးဝဲဖဲန့ၣ်, အိၣ်ခိးဝဲ, အံၤအီၤတဲ ယလဲၤဘၣ်ယံာ်ဘၣ်မီသ့ၣ်ညါဘၣ်တဲဝဲ, အဝဲလဲၤ တုၤ စီၤပၤဝ့ၢ်ဖျၢၣ်, တုၤစီၤပၤဝ့ၢ်ဖျၢၣ်ဒီး ကွၢ်ဝဲ အတၢ်အိၣ်ပိာ်မုၣ်တဂၤလီၤ. အိၣ်ပိာ်မုၣ်တဂၤ ကးဝဲခွါနသးလဲၤဘျီတဲ, အါ တဲ, စီၤပၤဂၤန့ၣ်ဒီး တဲမ့ၢ်ယလဲၤပိာ်ကၠိက့ၤ အမိၢ်လၢဒိးတကးကၠိဖျိးဝဲ မ့ၢ်အိၣ်ဖးယံာ်ဒံးတဲ, တဲဝဲ ယဲယဒီပုၢ်ဝဲၢ်မုၣ်နွံဂၤက့ၤတဲ, နွံဂၤန့ၣ် ယအိၣ်လၢကျဲတတီၤဂၤတီၤဂၤ နမ့ၢ်လဲၤန့ၣ် ကးကွ့ၢ်ကွ့ၢ်တဲ, တတီၤတီၤနဘၣ်မံတသီသီလီၤတဲ, ဝဲမံဒီးဝဲ, မံဝဲတခီ, ယၤတဲ ဘၣ်လဲၤဖးယံာ်, ဘၣ်လဲၤဖးယံာ် ယပုၢ်အိၣ်လၢကျဲတတီၤတတီၤတဲ ယဒီပုၢ်ဝဲၢ်မုၣ်နွံဂၤအံၤတဲ အဝဲမုၢ်ဆ့ၣ်ဝံၤအီၤထၢၣ်လဲၤ, လဲၤကးတုၤဝဲအပုၢ်လၢတၢ်နုာ်စၢၤဂၤန့ၣ်, မုၢ်ဟါကး, မုၢ်ဟါလဲၤထီၣ်ကးဝဲ, လဲၤထီၣ်ကးဝဲတၢ်ဒုး, တၢ်ထံၣ်အီၤတၢ်မၤအီၣ်ဝဲအမ့ၤအထံ ဝၢ်လီၤဝ့ၢ်သံဒီး ဆၣ်မိၢ်ဒံဘ့ၣ် မၤအီၣ်ဝဲအီၣ်ဝဲ, ကးဝဲတဲ ဖံန့ၣ် အအိၣ်ဖးယံာ်ဒံးတဲ, တဲဝဲယပုၢ်န့ၣ်အိၣ်လၢကျဲတီၤဂၤတီၤဂၤတဲ, ယတဲသၢဂၤလီၤ, အဝဲ အံၤတဲန့ၣ်လဲၤဂၤအံၤ မ့ၢ်တုၤလၢယပုၢ်တဒါဂၤအိၣ်န့ၣ်တဲ နကးကွၢ်လၢယပုၢ်တဒါန့ၣ်တဲ သ့ၣ်ညါဝဲလီၤတဲ အဝဲလဲၤဃာ်ဝံၤလဲၤလဲၤဝဲတုၤလၢပုၢ်တၢ်တဒါဂၤအိၣ်န့ၣ်, တၢ်ထံၣ်အီၤကးခွါနသးလဲၤဘျီတဲ, အါ ကစီၤပၤမၢယလဲၤပိာ်ကၠိက့ၤ အမိၢ်လၢဒိးတကးကၠိဖျိးအီၤတၢ်တဲ တဲမ့ၢ်အိၣ်ဖးယံာ်ဒၣ်, တဲ ယံာ်ယံာ်လၢၤဘၣ်တဲ, တၢ်တမၤအီၣ်ဝဲအမ့ၤထံ, အီၣ်မ့ၤအီထံဝံၤမုၢ်ဟါ ဒါလီၤန့ၢ်ဝဲတၢ်လီၢ်, တဲကီကးတၢ်, တဲအံၤတဲ ဘၣ်လဲၤအံၤဖးယံာ်ဒၣ်တဲ, တဲနလဲၤ ယံာ်ယံာ်လၢၤဘၣ် တဂၤမုၢ်ထူလီၤ တဲဒိၣ်တကးန့ၣ်, အနုၢ်ဒၢးဃၢၤန့ၣ် အိၣ်ဒီးတီၢ် တဲတီၢ်ထးန့ၣ်တဲ, နလဲၤခီတီၢ်ဖျၢၣ်မ့ၢ်ပာ်န့ၣ်နီၤ, လဲၤလၢမုၢ်ဆါခါန့ၣ် ဘၣ်လၢအလဲၤတၢ်လီၢ်ခံတဲဝဲ, နခွ့တီၢ်ဖျၢၣ်မ့ၢ်ပာ်န့ၣ် လဲၤလၢဖံဂၤအိၣ်န့ၣ် တဲလဲၤလၢဖံဂၤအိၣ်န့ၣ် ပုၢ်အဖံန့ၣ် နဟးက့ၤခွ့ကးမ့ၢ်ပာ်န့ၣ် အမၤနၤတၢ်နီတမံၤဘၣ်လီၤတဲ, အဝဲခီဒီး အီၣ်မ့ၤအီထံဝံၤလဲၤဝံၤကွၢ်အံၤ ဒိၣ်တကးဆံးတီၢ်ထးပှၤတနၤ, တၢ်နွံပျၢ်န့ၣ်, ပခးချ့အသးခွ့ပာ်ပာ်ဆီၣ်, ပာ်ဆီၣ်လဲၤကွၢ်ဧၢ, အဖံအိၣ်ဒိၣ်တဂၤ, ဒိၣ်တကးအဲၣ်ဒၣ်ဒိၣ်တၢ်, တၢ်ဟ့ၣ်အီၣ်ဝဲအဆၣ်လၢဝံၤန့ၣ်, အဝဲတဲတဲအါဒီးဖံဂၤတဲ ဖံပဘၣ်က့ၤဂၤအံၤတဲ ပှၤဝဲပၢၢ်ဂၤဒီး သးကခွဲးတီၢ်ဒီး ဒိၣ်တကးဒုးတုၤညီ, ဒိၣ်ကးဒုးတုၤ, တဲနသးမၤဖံဒံးလီၤအါ တဲဝဲ, အဖိမၢပဟဲကွၢ်က့ၤအီၤဒီး, အ့ နမ့ၢ်ဟဲကွၢ်က့ၤန့ၣ် ဟ့ၣ်က့ၤဒံးနၤဘၣ် အခီပညီအံၤတဲ, ခိးတုၤဖိသ့ၣ်လံၤသ့ၣ်ဟဲက့ၤတုၤလၢကိးဂၤတဲဝဲ, အတၢ်မၤနီတမံၤသ့ဘၣ် ပမၤဘူၣ်အီၤတဲဝဲ, အဝဲမံကးဝဲဖံန့ၣ်တခီန့ၣ် ကွၢ်ဒိၣ်တကးကိးက့ၤအဖိအလံၤအပျဲၢ်အဘီၣ်န့ၣ်ဟဲက့ၤ, အဝဲတၢ်မၤဘူၣ်အဖံဂၤန့ၣ်, တၢ်ဒုးကျိၣ်ဒုးစ့ဒီးတၢ်အီၣ်တၢ်အီန့ၣ်, မၤဘူၣ်ဝံၤဘျီ မ့ၢ်မၤဘူၣ်မ့ၢ်ဝံၤနက့ၤဒီးက့ၤတဲ အဝဲ တၢ်မၤဘူၣ်အဝံၤ, တၢ်တဂၤဘၣ်ကိးဒိၣ်တကးကိးလၢဖံဖိ, ပှၤတဲအၢ ခီပညီဖံဖိက့ၤဝံၤဒီးပှၤတဲ ဟဲမၤဘူၣ်အကိးဂၤကိးဂၤ, ဟဲပာ်န့ၣ် နီၢ်ယူၢ်နီၢ်ဆီၣ်မ့ၢ် တၢ်လၢဂ့ၤအဝါန့ၣ် ဟဲပာ်လီၤန့ၢ်ဝဲ, မၤဘူၣ်မၤဘါဝံၤဘျီ, တၢ်က့ၤဧၢ ဖံဖိက့ၤဝံၤဒီးပှၤတဲ, အဝဲက့ၤက့ၤက့ၤတုၤ တၢ်ပိာ်မုၣ်လိၤန့ၣ်နီၤ, တၢ်ပိာ်မုၣ်ဂၤဒီး တဲလၢဖံဂၤ ဖံဧၢတဲ, ယဲယဆိယဖးပှၤဂၤန့ၣ်လီၤတဲဝဲ, အဝဲမံကးဖံန့ၣ် အဖံကဲန့ၢ်ကးဝဲအစု ဒီး လၢတၢ်တဒါဂၤန့ၣ် က့ၤတီက့ၤတဂၤ, က့ၤတတီက့ၤတဂၤ အမါနွံဂၤကးပှဲၤတိာ်အပၢ်န့ၣ်, ပှဲၤဘျီန့ၣ် က့ၤဃီၤဆူထံဝါ, ဘၣ်ပီၢ်ဃီၤဝဲထံန့ၣ် တမ့ၢ်လၢအချံအိၣ်ထိဘၣ်မ့ၢ်န့ၣ်, ဘၣ်သၢဆိ, တၢ်အံၤ ယသၢဆိကွၢ်ပိာ်မုၣ်ကျးလၢညါ, ပှၤပိာ်ခွါခံဂၤကညးန့ၢ်ဝဲအကမၤဒ်လဲၣ်, ယသၢဃီၤဝဲဖံဂၤလၢညါ, ပှၤ စီၤပၤဖိလိာ်ကမၤယၤမံၤမံၤဧါ, ဆိကမိၣ်ဝဲန့ၣ် အါအါန့ၣ်, ဂ့ၤဂ့ၤ ယသၢဆိဖံဂၤလၢညါ, အဝဲ တဲအီၤအဖံလၢအဖံဘၣ်ခိၣ်ပီၢ်ဃီၤထံန့ၣ် ပီၢ်ဃီၤထံဂၤဆွၣ်မၢ အမါနွံဂၤအိၣ်ခိးအဖံထံဝါန့ၣ်, အဝဲခီတၢ်ခိးထံဝါန့ၣ်, ဝဲခီ သၢဃီဖံဂၤတုၤဃီၤ, တုၤဃီၤဒီးလၢ စီၤပၤဖိခံဂၤန့ၣ် နီၢ်နီၢ်ခီန့ၣ် အဒီခွါလီၤ အမိၢ်ဒီပုၢ်ဝဲၢ်လီၤ, ဟဲကိးဝဲလၢဖိၣ်ဃဲ အသ့ၣ်ညါလီၤသးဘၣ် အဝဲ ဟဲခီဒီး သၢဃီတုၤဃီၤထံဝါ, အံၤ မ့ၢ်ဖိၣ်ဃဲဂၤဒုး ဟဲက့ၤသၢ ဖံတုၤလံဒုး ဘၣ်ကူၣ်သံကွံာ်တဲ, တဲဝဲ, တဲဒၣ်ကဒံး ခွါဖိၣ်ဃဲ လၢခူလူၢ်ထံကမျၢၢ်ခိၣ်ဒူန့ၣ် ထံကမျၢၢ်ဖျၢၣ်မးတၢ်ဖးယီၤဝဲက့ၤန့ၣ်, လၢခူၣ်ထံကမျၢၢ်ခိၣ်ဒူဒီး ဆိဝါလီၤညီထံကမျၢၢ်ပူၤ တၢ်လီၤတဲာ်ထံကမျၢၢ်ပူၤ, လီၤတဲာ်ထံကမျၢၢ်ပူၤဒီးသံဝဲ, သံဒီးတၢ်ပိာ်မုၣ်ကျါဒီး နွံဂၤန့ၣ်အိၣ်လၢထံဝါန့ၣ် ခိးဝဲနၤအံၤ, ခိးခိးတပၢလၢၤ, ခိးခိးပၢလၢၤ, မၤဒ်လီၤ, ဟံးထီၣ်အဃၢၤဃီဘိဘံအခံခူၣ်လၢအခိၣ်လိၤန့ၣ်, တဲအအံၤ ဘူၣ်မ့ၢ်အိၣ်ကၤမ့ၢ်အိၣ်ဃုာ်ဒုး ပပီၢ်ထံဂၤဃီတဲ မ့ၢ်ဘူၣ်မ့ၢ်အိၣ်ကၤမ့ၢ်အိၣ်ဘၣ်, ပနွံဂၤပလီၤဆွံသံဒၣ်ဝဲတဲ န့ၣ်ဘျီခံခိၣ်ဧါ ဃၢၤဃီလၢအခိၣ်လိၤန့ၣ် ပီၢ်ဃီထံန့ၣ် ပီၢ်ပီၢ်ပီၢ်ဂၤဃီတဂၤ, ပီၢ်ပီၢ်ပီၢ်ဂၤဃီတဂၤ, တၢ်ဂၤဃီဂၤဃီလၢာ်ဘျီ ယၤဝဲဘၣ်လၢၤဘၣ်န့ၣ် ဒ်သိးကလၢအဖံ စီၤပၤဖိခွါလၢအဝဲကဂၤ ပာ်ဝဲအဖံဂၤကဲဝဲန့ၣ်, စံးဝဲလၢစးလဲၤကူၣ်န့ၢ်န့ၣ်, ကယွၤတၢ်ဖးအချၢဃံဧါ, မၤတၢ်အဲၣ်လၢန့ၢ်ဂၤတူၢ်ပှဲၤဘၣ် န့ၢ်ဂၤပုၢ်ထီၣ် န့ၢ်ဂၤတူၢ်ပှဲၤဘၣ် န့ၢ်ဂၤခိးပုၢ်ဘၣ် လဲၤလိာ်လဲၤလိာ်ဂဲၤဂဲၤက့ၤတုၤဝဲလၢဟံၣ်, ဝဲတၢ်ပိာ်မုၣ်နွံဂၤဒီး က့ၤယာ်က့ၤဘၣ်ဘၣ်န့ၣ်, ကွၢ်ပလီၢ်ဟဲမံဖံးလိာ်ဝဲ ပလီၢ်မံဖံးဒီး ပိာ်ခွါဂၤဒီး ယဘၣ်ထံၣ်လီၤ, မၤမၤလံဧါ မၤကံမ့ၢ်က့ၤဒီး တဟဲကွၢ်က့ၤပှၤ တဲမ့ၢ်ခီဒီး ဟဲကွၢ်က့ၤပှၤဒီး အဝဲဟးဃုတၢ် ဟးဃုဟးဃု ထံၣ်ဝဲထံကမျၢၢ်လီၤ ထံၣ်ဝဲတၢ်ခိၣ်သူထီၣ်ဖီဘိ အံၤတဲဝဲ မ့မ့ၢ်လၢ ပိာ်ခွါဂၤခိၣ်သူဒုး ထုးထီၣ်ဟဲထီၣ်အစၢ်ဒီဂၤညါတဲ, ထုးထီၣ်ဝဲအတၢ်ခိၣ်သူဘိဒီး တၢ်ဟဲထီၣ်ဝဲဒီဂၤညါ, မ့ၢ်ပပာ်လီၤဝဲအကံၣ်ဒုခိၣ်န့ၣ် နွံဂၤန့ၣ် ဟီၣ်လဲၤလူၤထံန့ၣ်, ဟီၣ်လၢတၢ်တီလၢမူခိၣ်အကွၢ်လီၤ. ပှၤတဲ တၢ်ခီၣ်ညါမး ယခိၣ်သၣ်ဃံဆါတူယူၤညီဘၣ်မနုၤ ကိးခီၣ်ခီၣ်ဒီးတဒ်အံၤဒီး ဖိသ့ၣ်လံၤသ့ၣ်တဲ နကွၢ်လီၤကွၢ်တၢ်လၢဒူလၢၢ်ခိၣ်န့ၣ်မး ပလီၤဘၣ်ထၢၣ်လီၤဘၣ်တနၤအိၣ်ဧါဒီး ကွၢ်လီၤတၢ် တဲ ပၢ်ဧၢ တဲဝဲ ပှၤသံကၠိၣ်တဂၤတဲ ပိာ်မုၣ်ကျါန့ၣ် ကၠီလၢခီၣ်ခိၣ်န့ၣ် ဟီၣ်လဲၤလူၤတဲ ကွၢ်လီၤ လၢဂီၢ်သးလူၤဘီၣ်သိၣ်ဖးဂီၤဒုး ဟဲလီၤဝံၤနၤ ဟဲလီၤ မၤဝဲလၢခိၣ်အဃၢ သးအီၣ်ဝဲဒၣ်န့ၣ် တဲ ဘီၣ်သိၣ် လိၤလိၤအီၣ်ပိာ်ခွါဂၤ အီၣ်ဆိယၤလၢညါန့ၣ် အီၣ်ဆိယၤလၢညါ မ့ၢ်အီၣ် မ့ၢ်ဘၣ်သးအီၣ်ဒီးအီၣ်တဲ ဃ့အီၣ်န့ၢ်ဘၣ်ဝဲ နွံဂၤန့ၣ် ဖီၣ်ဟးဝဲ ပိာ်ခွါဂၤ ကၠိၣ်ဘၢသွံး ဟဲခီတၢ်ဂ့ၤတပူၤတသ့ ကျးသ့ ထိၣ်လီၤမါလီၤ ထိၣ်လီၤမါတၢ်ကဘျီဟဲလီၤ ဟဲလီၤလိၣ်အသးပှၤဖုဃးဂၤ တၢ်လံတဲ နမၤကၢ်လီၤတဲ ဒီး ပိာ်ခွါဂၤဒီးအသံလံဒီး နတလဲၤမၤကွံာ်နအုၣ်နဖု ဖုတဲ နလိၤလိၤခူၣ်လီၤကွံာ် ခူၣ်လီၤယၤလၢညါတဲ မ့ၢ်ပိာ်ခွါဂၤဒီး ဘၣ်သးသံဃုာ်အိၣ်ဃုာ်တဲဝဲ န့ၣ်ဘျီ တဲမ့ၢ်ကန့ၣ် လဲၤဘျၢၣ်န့ၢ်သးထံတၢ် လဲၤဘျၢၣ်န့ၢ်ထံတၢ်က့ၤအူ ပြိအူစံာ်ဝဲဝဲ စှ့ဟီၣ်စှ့ဟီၣ်လၢာ်ဟီၣ်လၢာ်ထီၣ် ဟ့ၣ်အီဝဲခီခီန့ၣ်ဘျီ တၢ်သးဟီၣ်သးဟီၣ်တၢ်ဂ့ၤထၢၣ်ဂ့ၤထၢၣ်ဆ့ၣ်နီၤ ဖုမၤကဲအီၤနၤကဲအီၤလံ တဲအိၣ်ဃူအိၣ်ဖိးက့ၤအီၤတဲဝဲ အဝဲန့ၣ်ဘျီကဲဝဲန့ၣ် က့ၤက့ၤတုၤလၢအမိၢ် ပၢ်မိၢ်ထံၣ်ထီၣ်သးခုက့ၤတၢ်န့ၣ် ဝဲန့ၣ်ဘျီန့ၣ် တၢ်ထီၣ်ဝဲအဒၢးမုၢ်ဒၢးနီၢ် လၢ အဖံဂၤန့ၣ် က့ၤတုၤလၢန့ၣ်န့ၣ် ပဝါဝဲတမ့ၢ်လၢလံၤဘၣ် တအီၣ်လၢမ့ၤဘၣ် အီၣ်ဒ်န့ၣ်လီၤ. ဒီးပစၢ်အဲၣ်တဲလီၤ ပလဲၤကူၣ်န့ၢ်ယၤန့ၣ် တမ့ၢ်ပှၤခံဂၤဘၣ် တဲဝဲ, ပလဲၤကူၣ်န့ၢ်ယၤဂၤန့ၣ် အမါနွံဂၤတဲ ယကံၢ်န့ၢ်အစုကိးဂၤလီၤတဲ. အဒိတၢ်ပျဲၢ်ထဲးထဲလီၤ အံၤလိၣ်အဘီၣ်အုၣ်ဘီၣ်ပှီၢ်တဲ တမ့ၢ်အလဲၤကွၢ်န့ၢ်ယၤဘၣ် တဲဝဲ. ဝဲခီဒီး စီၤပၤခီဒီးမၤဝဲဘၣ် န့ၣ်ဘျီ ဆီတၢ်ဘူၣ်နၤ, တ့ထီၣ်တၢ်ဘူၣ်မၤဘူၣ်ထီၣ်တၢ်န့ၣ် ကိးပှၤဟဲအီၣ်, ပှၤဟဲတဒူၣ်ဒူၣ် အဖံဂၤကွၢ်တမ့ၢ် ဟဲတဒူၣ်ဒူၣ်ကွၢ်တမ့ၢ် မ့ၢ်ဘၣ်တဲဝဲ, တၢ်ဝဲန့ၣ် အတၢ်မၤနွံဂၤတဲဝဲ. ကိးကိးဝဲန့ၣ်ဘျီ ပတဲပအိၣ်လၢဝ့ၢ်ဃၢၤလီၤ, လဲၤကိးဝဲ လဲၤကိးပတဲဘၣ်လဲၤအီၣ်တၢ်ဘူၣ်, အဝဲလဲၤဝဲန့ၣ်နီၤ, လဲၤဝဲဒီး အဖံခီကွၢ်ဃီ ပှၤလဲၤကူၣ်က့ၤယၤပှၤဂၤန့ၣ်တဲ, ကွၢ်ဟဲဒီးအဖိအမါ, န့ၣ်ဘျီတဲ ကးလီၤသးတဲလီၤက့ၤသး, ဒီးတၢ်လၢညါ ပမိၢ်အံၤတဲယၤ ဒီပုၢ်ဝဲၢ်မုၣ်နွံဂၤက့ၤ ပပၢ်အံၤအမါနွံဂၤတဲ တဲလီၤဝဲအသးန့ၣ်, အပၢ်ခီဒီး လၢကိးမုၢ်ထံးတဲမ့မ့ၢ်ဖိန့ၣ်ပိာ်ခွါတကွၢ်, ဒီးမိၢ်ယဲၢ်ဂၤအံၤ ယပိာ်ခွါ ပျဲနဘီၣ်လဲၤမၤတ့န့ၢ်ယဒၢးလၢဝ့ၢ်ဃၢၤတဲ, ယအိၣ်ဒီးအိၣ်ဝဲယၤဂၤအံၤဒီးတဲ, အဲၣ်ခီ တဲဝဲလၢအဝဲလီၤ နစုမးနစုဒ်န့ၣ်ဧါ လံမးကွၢ်ထါတဲဝဲ, န့ၣ်ဘျီကဲအိၣ်က့ၤဝဲ အမါလၢ အလဲၤတ့န့ၢ်ဝဲအဒၢးဝ့ၢ်ဃၢၤဂၤန့ၣ်, န့ၣ်ဘျီဒီးအိၣ်ဃုာ်ဆိးဃုာ်ဂ့ၤ မၤသ့အီၣ်အိၣ်က့ၤဝဲ ထီၣ်ဖိဒိၣ်လံၤကတၢၢ်, တၢၢ်လံဖုၣ်ကိာ်ဒီးတၢ်လၢပျၢၤဖးညါ တဲ